ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 22 သီနီၤ, 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤကတဲဘၣ်တၢ်ကစီၣ် အခိၣ်တီဝဲတထံၣ်လီၤနီၤ. တဲဘၣ်တၢ်ကစီၣ်ဘၣ်ဃးလၢ BGF နီၤ မ့တမ့ၢ် KNA နီၤ, ဒီးပှၤလၢအဟဲနုာ်မၤဝဲ တၢ်လံၣ်အီၣ်ကျိၣ်လံၣ်အီၣ်စ့တဖၣ်အံၤန့ၣ် တၢ်ကဘၣ်ဟံးအီၤအရ့ JFN ကရၢနီၤ ဃ့ထီၣ်ဝဲတၢ်ကစီၣ်ပာ်ဖျါတခါနီၤ. ဒီးမဟါန့ၣ်ဒ်သုးမီၤစိရိၤတၢ်သံစရီသ့ၣ်တဖၣ်န့ၣ်လီၤနီၤ. တဲနီၤ BGF KNA နီၤ, နိုင်ငံဖြတ်ကျော်ရာဇဝတ်မှု ကျူးလွန်သူများကိုနီၤ ဒဏ်ခတ်ပိတ်ဆို့အရေးယူရန် JFN တောင်းဆိုနီၤ. တၢ်လၢ JFN န့ၣ် မ့ၢ်တၢ်ကရၢကရိတခါနီၤ, အကွဲးဒၣ်ထီၣ်န့ၣ်ဒၣ် Justice for Myanmar နီၤ, ခီဒ် Justice for Myanmar ခီန့ၣ် မ့ၢ်အခီပညီဒ်လဲၣ် ယဘၣ်မနုၤ သ့ၣ်ညါ ကမ့ၢ်တၢ်ကရၢကရိတခါနီၤ. တဲဝဲဒၣ် ပှၤလၢအမၤထီဒါဝဲတၢ်သိၣ်တၢ်သီမးနီၤ, ပှၤမၤတၢ်ဖံးတၢ်မၤလံၣ်အီၣ်ကျိၣ်လံၣ်အီၣ်စ့တဖၣ်ဒီးနီၤ, တၢ်ဆဲးကျိးဃုာ်လိာ်သးဒီး ပှၤ ပုဂ္ဂိုလ်ရေးမး, ပှၤတဂၤလၢ်လၢ်ဂ့ၤနီၤ, အဝဲသ့ၣ်န့ၣ် ဃုထၢ ဃုသ့ၣ်ညါနီၤ, ပှၤဝဲသ့ၣ်န့ၣ်မၤ တၢ်ဃုသ့ၣ်ညါကရၢနီၤ, ဃုသ့ၣ်ညါဝဲဒၣ်မ့ၢ်တလၢ Justice for Myanmar နီၤ, တၢ်ကရၢလၢဘၣ်ဃး JFN အကရၢအံၤနီၤ, ဘၣ်ဃးလၢရွှေကုက္ကိုဝ့ၢ်သီဒီးနီၤ ရွှေကုက္ကိုဝ့ၢ်သီ ပှၤလၢဟဲနုာ်လီၤဝဲဒၣ် ဟဲမၤဝဲတၢ်ဖံးတၢ်မၤတၢ်လံၣ်အီၣ်ကျိၣ်လံၣ်အီၣ်စ့တၢ်ဖံးတၢ်မၤသ့ၣ်တဖၣ်ဒီး မၤထီဒါဝဲဒၣ် ဟီၣ်ခိၣ်တၢ်သိၣ်တၢ်သီသ့ၣ်တဖၣ်မးနီၤ. ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်လၢ BGF နီၤ, မ့တမ့ၢ်န့ၣ် KNA နီၤ ဃုာ်ဒီး အမူသကိးနီၤ, ပှၤလၢမၤသကိးတၢ်သ့ၣ်တဖၣ်န့ၣ် ပှၤပဒိၣ်ပပှၢ်သ့ၣ်တဖၣ်မးနီၤ, ကဘၣ်ဟံးဝဲဒၣ် အရ့နီၤ, ကဘၣ်ကးတံာ်ဃာ်ဝဲဒၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် ဖဲမဟါတနံၤညါ sorry, ဖဲတနံၤညါလါမ့ၤ 22 သီနံၤန့ၣ် အဝဲဒၣ် Justice for Myanmar နီၤ, အဝဲဒၣ်ထုးထီၣ်ရၤလီၤဝဲဒၣ်ဃ့ထီၣ်ဝဲဒၣ်န့ၣ်လီၤနီၤ. ကၠီၣ်တဲၣ်နီၤ, ဒီး Singapore, ဒီး Cambodia ဒီးအဝဲဒၣ် တရူးဒီး Hong Kong နီၤ. ကီၢ်သ့ၣ်တဖၣ်န့ၣ် ဘၣ်ဃးလၢ company နီၤ, ဒီးပှၤလၢ ပှၤတနီၤနီၤဘၣ်လၢမၤသကိးတၢ်, ဒီးဝဲဒၣ်တၢ်ဖံးတၢ်မၤလၢ မြဝတီ ရွှေကုက္ကို အလီၢ်ကဝီၤန့ၣ် ဘၣ်ဃးလၢတၢ်လံၣ်အီၣ်ကျိၣ်လံၣ်အီၣ်စ့နီၤ, ဘၣ်ဃးလၢ ကျားဖြန့် တၢ်ဖံးတၢ်မၤသ့ၣ်တဖၣ်နီၤ. ဒီးပှၤလၢအမၤတၢ်လၢ တၢ်သိၣ်တၢ်သီလၢတဘၣ်ဝဲဒၣ် တဘၣ်တၢ်သိၣ်တၢ်သီလၢ casino နီၤ. တၢ်လၢ casino န့ၣ် လီၤဆီဒံးမးနီၤ. တၢ်လၢ casino န့ၣ် အဝဲဒၣ်မ့ၢ်ဝဲဒၣ်လၢပှၤ တၢ်တၤကျိၣ်တၤစ့အလီၢ်ကျဲနီၤ. မ့ၢ်ဝဲလၢ ကျားဖြန့် ခီန့ၣ် မ့ၢ်ဝဲဒၣ်လၢတၢ်လံၣ်အီၣ်ကျိၣ်လံၣ်အီၣ်စ့နီၢ်နီၢ်လီၤနီၤ. အဝဲဟံးန့ၢ်ပှၤကျိၣ်ပှၤစ့န့ၣ် လံၣ်အီၣ်ဝဲဒီးထုးန့ၢ်ဝဲန့ၣ် မၤယါလဲၣ်သ့ၣ်ညါလီၤပှၤကျဲနီၤ. အတၢ်န့ၣ် ကန့ၣ်ဘၣ်ဃးလၢ casino ဂ့ၤနီၤ, ပှၤလၢတ့ထီၣ်ဝဲ casino သ့ၣ်တဖၣ်န့ၣ် ဃုာ်ဒီးဝဲဒၣ် BGF နီၤ, ကညီဒီကလုာ် အသုးကရၢမ့ၢ်ဝဲလၢ KNA ပှၤသ့ၣ်တဖၣ်အံၤန့ၣ် မၤတၢ်လၢဘၣ်ထီဒါဝဲဒၣ်ဟီၣ်ခိၣ်တၢ်သိၣ်တၢ်သီနီၤ, ဟီၣ်ခိၣ်တၢ်ဖျၢၣ်တၢ်သိၣ်တၢ်သီကန့ၣ်အဃိန့ၣ် ပှၤလၢအမၤတၢ်သ့ၣ်တဖၣ်အံၤန့ၣ် ပကဘၣ်ဟံးန့ၢ်ဝဲဒၣ်အရ့တုၤလီၤတီၤလီၤန့ၣ် မ့ၢ်ဝဲဒၣ်လၢ JFN နီၤ, Justice for Myanmar အဝဲဒၣ်တၢ်ကရၢကရိဃ့ထီၣ်ဝဲဒၣ်န့ၣ်လီၤနီၤ. ဒီးဘၣ်ဃးလၢ BGF သုးခိးကီၢ်ဆၢဒီး KNA နီၤ, ကညီဒီကလုာ်သုးကရၢမးနီၤ, အကွဲးဒၣ်ဝဲလံနီၤ, အက့ၤကွဲးဖျါဒၣ်ဝဲလၢ KNA ဒီးလံနီၤ, ပူၤတ့ၢ်ဝဲန့ၣ် KNA န့ၣ် လီၤမၢ်လံ. တၢ်ကစီၣ်ယကွၢ်န့ၣ်လၢ KIC မးနီၤ, မ့ၢ်လၢကညီတၢ်ကစီၣ်အဃိန့ၣ် KIC နာ်က့ဒီး ဖဲပကိးဝဲကမုာ်အဂီၢ်ဒီး အဝဲနာ်က့ဘၣ်ကွဲးရၤလီၤယဲမးနီၤ. ဒီးတၢ်ကစီၣ်ဝဲန့ၣ် တမ့ၢ်ထဲ KIC ကွဲးဘၣ်နီၤ, မ့မ့ၢ်လၢ ခေတ်သစ် Media န့ၣ် post လၢထီရၣ်န့ၣ် အိၣ်ဒီးအဂ့ၢ်အကျိၤဒီဒူၣ်ထၢနီၤ, တဲတလၢာ်လီၤမး ယကတဲလၢ KIC တဲလၢအကၠ့ကၠိမးနီၤ. တဲဝဲဘၣ်ဃးလၢ BGF KNA သုးသ့ၣ်တဖၣ်အံၤနီၤ, မၤဝဲဒၣ်တၢ်ဖံးတၢ်မၤလၢ တၢ်တဘၣ်တၢ်သိၣ်တၢ်သီယါန့ၣ်အဃိန့ၣ် ပှၤသ့ၣ်တဖၣ်အံၤန့ၣ် ပတဟ့ၣ်ထီၣ်အရ့ ပတဟံးအတၢ်ကမၣ်နီတဂၤဘၣ်. ကန့ၣ်အသိးန့ၣ် မ့ၢ်ဝဲဒၣ်လၢ မ့ၢ်ဝဲဒၣ်လၢဝဲဒၣ်ပဝဲဒၣ် ဒုၣ်ဒါသုးမီၤစိရိၤသ့ၣ်တဖၣ်ဒီးကမျၢၢ်ထံဖိကီၢ်ဖိအဖီခိၣ်နာ်က့န့ၣ် အဝဲဒၣ်မၤဝဲဒၣ် အကြမ်းဖက်မးနီၤ, အမၤန့ၢ်ဆူၣ်ဝဲဒၣ် တၢ်ဖံးတၢ်မၤလၢပဝဲဒၣ် ပဖီခိၣ်ယဲမးနီၤ. ကန့ၣ်ဒီးတၢ်ဖံးတၢ်မၤလၢအဝဲဒၣ်တဘၣ်တၢ်သိၣ်တၢ်သီဘၣ်န့ၣ် ကဲဝဲလၢအကြမ်းဖက်မးနီၤ. မ့ၢ်ပှၤလဲၤဖံးတၢ်မၤတၢ်ဖဲန့ၣ်ဒီး မၤန့ၢ်ဆူၣ်ပှၤကညီ, ဒီးန့ၣ်ပှၤကညီနီၤနီၤဒီးလဲၤမၤတၢ်ဒီး တၢ်ဖံးတၢ်မၤတအိၣ်န့ၣ် မၤဒီးန့ၢ်ဘၣ်ကျိၣ်န့ၢ်ဘၣ်စ့ဒီး နသးခုက့ၤနီၤ. မ့ၢ်ကွၢ်တကပၤန့ၣ် အဝဲတၢ်ဖံးတၢ်မၤလၢတဘၣ်တၢ်သိၣ်တၢ်သီဘၣ်န့ၣ် ကဲဝဲဒၣ်လၢအကြမ်းဖက်နီၤ. ရာဇဝတ်လီၤနီၤ, ကဲတၢ်ကမၣ်ဖးဒိၣ်တမံၤ, ကန့ၣ်အသိးန့ၣ် BGF ဒီးပှၤလၢအမၤတၢ် မုၢ်ကျိၤဝဲၤကွာ်ဖဲန့ၣ်သ့ၣ်တဖၣ်န့ၣ် တၢ်ကဘၣ်အဝဲဒၣ် ကးတံၢ်ဃာ်နီၤ, မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် Justice for Myanmar န့ၣ် ဃ့ထီၣ်ဘၣ်န့ၣ်လီၤနီၤ. ဒီးလီၢ်ကဝီၤ လီၢ်ကဝီၤတခါဒီးတခါမးနီၤ, ခီပညီတၢ်လီၢ်ကဝီၤန့ၣ် ကအိၣ်ဝဲတဘျုးတီၤမး ဒ်သိး တၢ်မၤထံဖံးတၢ်မၤဒီး အိၣ်လၢရွှေကုက္ကိုတတီၤဘၣ်နီၤ, မြဝတီတအိၣ်က့ၤ, လၢမြဝတီအဖီခိၣ်ကွဲးလၢ KK Park နီၤ, တၢ်မၤသ့ၣ်တဖၣ်န့ၣ် အဒ်သိးသိးလီၤနီၤ. ကန့ၣ်အသိးန့ၣ် လၢလီၢ်ကဝီၤ ဒီးပှၤဒိၣ်စိဒိၣ်ကမီၤနီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ, တၢ်လၢတဘၣ်တၢ်သိၣ်တၢ်သီသ့ၣ်တဖၣ်အံၤန့ၣ် ပှၤလၢဟဲအိၣ်လၢပဝဲဒၣ်ပထံပကီၢ်သ့ၣ်တဖၣ်နီၤ, သ့ၣ်တဖၣ်န့ၣ် အ company သ့ၣ်တဖၣ်နာ်က့န့ၣ် အဝဲသ့ၣ်န့ၣ် ပှၤလၢ Justice for Myanmar နာ်က့န့ၣ် ဃုသ့ၣ်ညါဝဲနီၤ, ဒီးဃ့ထီၣ်ဝဲဒၣ်နီၤ, ဃ့ထီၣ်ဝဲဒၣ်ဒီး ပှၤလၢဃ့ထီၣ်တၢ်န့ၣ် မ့ၢ်ဝဲဒၣ်လၢ ပှၤကတိၤတၢ်ပၢတၢ်န့ၣ် မံၤလၢ မၢ်ယတနာမီၤနီၤ, မၢ်ယတနာမီၤ ထုးထီၣ်လီၤဝဲတၢ်ကစီၣ် တဲပၠးဝဲန့ၣ်လီၤနီၤ. ဘၣ်ဃး BGF ဒီး KNA န့ၣ်နီၤ, မ့ၢ်ဝဲဒၣ်လၢ ကီၢ်မလ့ၡါနီၤ, ပှၤကီၢ် အဒီးပှၤတရူးမးနီၤ, တရူးအဝဲဒၣ် ကဲဝဲဒၣ် ကီၢ်မလ့ၡါဖိနီၤ, အဝဲဟဲကဲထီၣ်ဝဲဒၣ် ကီၢ်မလ့ၡါဖိနီၤ, ပှၤတီခိၣ်ရိၣ်မဲဒၣ်န့ၣ် မ့ၢ်ဒၣ်လၢ ယၣ်ထဲ company ယၣ်ထဲ အဝဲဒၣ် company တဂၤနီၤ ဟဲမၤဝဲဒၣ် တၢ်သူၣ်ထီၣ်သူၣ်လီၤဘျၢ အဝဲဒၣ် တၢ်သူၣ်ထီၣ်ဖဲဝဲဒၣ် ရွှေကုက္ကို မးနီၤ, တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် ယၣ်ထဲ company န့ၣ်နီၤ, ဟဲမၤဝဲဒၣ်ဖဲ ရွှေကုက္ကို နီၤ, တၢ်သ့ၣ်တဖၣ်န့ၣ် တဖိးသဲစး တၢ်သိၣ်တၢ်သီဘၣ်နီၤ, ဒီးလၢကီၢ်ကၠီၣ်တဲၣ်တကပၤန့ၣ် company သ့ၣ်တဖၣ်နီၤ, လၢကီၢ်ကၠီၣ်တဲၣ်တကပၤနာ်က့န့ၣ်ဒီး ပှၤလၢမၤမုၢ်ကျိၤဝဲၤကွာ်သ့ၣ်တဖၣ်နာ်က့န့ၣ် အဝဲဒၣ် ပှၤလၢဟဲမၤမုၢ်ကျိၤဝဲၤကွာ်ဘၣ်ထွဲလိာ်သးန့ၣ်ဒီး တၢ်လံၣ်အီၣ်ကလံၣ်လီၤဆ့ တၢ်ဖံးတၢ်မၤသ့ၣ်တဖၣ်မးနီၤ, ဘၣ်ဃးလၢ JFN နာ်က့န့ၣ် ဃုသ့ၣ်ညါဝဲနီၤ, ဒီးမၤနီၣ်မၤဃါဝဲဒၣ် အမံၤအသၣ်နာ်က့န့ၣ် ထုးထီၣ် ခဲအံၤန့ၣ် ကထုးထီၣ်ပာ်ဖျါစ့ၢ်ကီးလီၤနီၤ, မ့ၢ်ကၠီၤသူကၠီၤဝါမးနီၤ, ခဲန့ၣ်ပာ်ဖျါလၢ ယၣ်ထဲ company နီၤ. ကန့ၣ်အသိးန့ၣ်နီၤ, ဘၣ်လၢ နတဲလၢယၣ်ထဲ company တဂၤအံၤန့ၣ် အဝဲန့ၣ်ကဲထီၣ်ဝဲဒၣ်ပှၤ မလ့ၡါအထံဖိကီၢ်ဖိမးနီၤ, တဘျီကန့ၣ်အဃိန့ၣ် အဝဲဒၣ်မလ့ၡါသ့ၣ်တဖၣ်နာ်က့န့ၣ် ကဘၣ်ဟံးဝဲဒၣ်အရ့နီၤ, ဘၣ်ဃးလၢပှၤတဂၤအံၤ, ဒီးယၣ်ထဲ company န့ၣ် ပှၤတဂၤန့ၣ် သ့ၣ်ညါတရူးဖီၣ်လံမး ကဆၢလၢတရူးကီၢ်လံတမ့ၢ်ဧါ. ကန့ၣ်အသိးန့ၣ် ပှၤလၢအဘၣ်ဃး အမၤသကိးတၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဃုသ့ၣ်ညါဝဲဒၣ်ကိးဂၤဒဲးလီၤနီၤ. ဒီးစးလၢ 2025 2025 န့ၣ် ပှၤလၢကဲထီၣ်ဝဲကီၢ်အ့စယၤအခိၣ်မးနီၤ, အပှၤပၢၤလီၢ်ဆ့ၣ်နီၤသ့ၣ်တဖၣ်န့ၣ် ဘၣ်ဒီး 2025 န့ၣ် ပှၤပၢၤလီၢ်ဆ့ၣ်နီၤန့ၣ် ကလီၤဘၣ်ဝဲဒၣ် ကီၢ်မလ့ၡါမးနီၤ. ကန့ၣ်ကီၢ်မလ့ၡါအခိၣ်န့ၣ် မ့ၢ်လီၤဘၣ်လီၤန့ၣ် ပှၤ 2024 မး 25 န့ၣ် အဝဲဒၣ်ပှၤသ့ၣ်တဖၣ်န့ၣ် မ့ၢ်အတၢ်ကဟံးဝဲအရ့ဧါနီၤ. ကန့ၣ်အသိးန့ၣ် မ့ၢ်တဟံးအရ့ဘၣ်န့ၣ် ကီၢ်ပယီၤခီန့ၣ် ခဲအံၤန့ၣ် အိၣ်လၢတၢ် ပှၤဆီၣ်သနံးန့ၣ် အိၣ်လၢတၢ်ဃံးတၢ်စ့ၤ အပတီၢ်ပူၤနီၤခဲအံၤနီၤ. ကန့ၣ်အဃိန့ၣ် အဝဲဒၣ်ယၣ်ထဲ sorry ဘၣ်ဃးလၢပှၤဃုသ့ၣ်ညါတၢ်ကရၢ JFN နီၤ Justice for Myanmar ထုးထီၣ်ရၤဝဲဒၣ်ကစီၣ်အသိး ပာ်ဖျါဝဲဃုဝဲန့ၣ်လီၤနီၤ. လၢကီၢ်ကၠီၣ်တဲၣ်တကပၤခီန့ၣ် ကီၢ်ကၠီၣ်တဲၣ်နာ်က့န့ၣ်နီၤ ပှၤလၢအမၤမုၢ်ကျိၤဝဲၤကွာ်နီၤ ဒီးပှၤလၢအလဲၤမၤသကိးဃုာ်တၢ်ဒီး မ့ၢ်တဲဘၣ်ဃးဒီးအဝဲဒၣ် တၢ်လံၣ်လီၢ်ဆ့တၢ်မၤသ့န့ၣ် ပၣ်ဃုာ်န့ၣ်တဒၣ် ဒီးပၣ်ဃုာ်ဝဲစ့ၢ်ကီးနီၤ ဒီး BGF ဒီး KNA န့ၣ် ပှၤလၢအဘၣ်ဃးဒီး ယၣ်ထဲအ company နီၤ ပှၤသ့ၣ်တဖၣ်န့ၣ်နီၤ ကြၢးလၢပှၤဘၣ်ဟံးဝဲဒၣ်အရ့ကိးဂၤန့ၣ်လီၤ. ခဲအံၤန့ၣ် ပှၤတဟံးဝဲအရ့ဘၣ်ကန့ၣ်အသိးန့ၣ် အဝဲဒၣ်ပှၤကလဲၤဟံးတၢ်ရ့သ့ၣ်တဖၣ်န့ၣ် အတၢ်ဖံးတၢ်မၤန့ၣ် အဝဲဒၣ် တလဲၤဆူအဖီခိၣ်တမတီၢ်ဒံးဘၣ်မးနီၤ. ကန့ၣ်အသိးန့ၣ် အဝဲဒၣ် ကီၢ်ကၠီၣ်တဲၣ်ဂ့ၤဂ့ၤနီၤ မလ့ၡါဂ့ၤဂ့ၤ တၢ်လၢကီၢ်ပယီၤပူၤလၢ ကီၢ်ပယီၤပှၤထံဖိကီၢ်ဖိသု အဝဲဒၣ်တဘၣ်ဒိဘၣ်ထံးဘၣ်အဂီၢ်န့ၣ်ယါ အဝဲသ့ၣ်န့ၣ် ဘၣ်ဃးမလ့ၡါန့ၣ် ကဘၣ်ဟံးထီၣ်ဝဲရ့ဒီးကွဲးလၢယၣ်ထဲ company တခါမးနီၤ. အဝဲမ့ၢ်ပဖီၣ်ဝဲဒၣ် ဖီၣ်အပျံၤလၢခီၣ်ထံးမး ကန့ၣ်အဃိန့ၣ် အဝဲယၣ်ထဲ company န့ၣ် အဝဲဒၣ်ဃ့အါထီၣ်ဝဲန့ၣ် တဲပၠးန့ၣ်လီၤနီၤ. ဒီးဘၣ်ဃးလၢအဝဲဒၣ် တၢ်ကစီၣ်န့ၣ်ကွဲးဖးထီညါနီၤ ဘၣ်ဃးလၢ အကွဲးဖျါဒၣ် အဝဲဒၣ် JFN နီၤ လၢအဝဲဒၣ် Justice for Myanmar လၢပှၤဃုသ့ၣ်ညါတၢ် တၢ်ကရၢကရိတဖုန့ၣ် ဃုသ့ၣ်ညါဝဲဒၣ် ဘၣ်ဃးသုးခိၣ်ဆံသူးန့ၣ် တၢ်လၢသုးခိၣ်ဆံသူးန့ၣ် အမံၤနီၢ်ကီၢ်န့ၣ် စၢ်မံၣ်နီၤ တမ့ၢ်လၢ ဘိၣ်ဆံသူး ဘိၣ်ဆံသူးဘၣ်နီၤ မီၤဆံသူးမး နီၢ်နီၢ်ပှၤသ့ၣ်ညါတၢ်မံၤလၢမီၤဆံသူးန့ၣ် ဘၣ်ဒီးကမံၤ အကမံၤလိာ်ကွဲန့ၣ်ဘၣ်ဒီးနီၤ အန့ၣ်ကွဲးဖျါခဲန့ၣ် ဃုသ့ၣ်ညါန့ၣ် တၢ်လၢသုးခိၣ်ဆံသူးအမံၤလၢ စၢ်မံၣ်နီၤ တၢ်စၢ်မံၣ်န့ၣ် ကမ့ၢ်စီၤစၢ်မံၣ်နီၤ တပှၤကညီဒီးကမ့ၢ်လၢစီၤစၢ်မံၣ်နီၤ ကန့ၣ်အဃိဒီးတၢ်ဖံးတၢ်မၤသ့ၣ်တဖၣ်န့ၣ် ပှၤအးလီၤအစုပူၤနီၤ ပှၤအးလီၤ BGF ဒီး KNA မး သုးခိၣ်ဒိၣ်စီၤဆံသူးဒီးနီၤ တဲကနၤ တဲမး JFL ကနၤ သုတေသနပြုစုအရ JFL န့ၣ် အဝဲဃုသ့ၣ်ညါဝဲဒၣ် တၢ်မၤနီၣ်မၤဃါအီၤန့ၣ် စၢမံၣ် ပှၤလၢလွဲဃီၤလၢအမံၤလၢစၢမံၣ်န့ၣ် မ့ၢ်ဝဲဒၣ်စၢမံၣ်အမံၤအီၤ ပှၤဟ့ၣ်လီၤစၢမံၣ်အမံၤ မ့ၢ်ဝဲဒၣ်လၢသုးခိၣ်ဆံသူးမးနီၤ မ့ၢ်အဝဲဒၣ် BGF အသုးခိၣ်ဒိၣ်စီၤဆံသူးနီၤ ဒီးအဝဲဒၣ် အဟံၣ်ဖိဃီဖိနီၤ အတၢ်စဲးယၤဒၣ်လၢအဝဲဒၣ်အစုလီၢ်ခီၣ်ခိၣ်လၢအပၢပှၤသ့ၣ်တဖၣ်နီၤ န့ၣ်နၤ မ့ၢ်ဝဲဒၣ်လၢ BGF ဒီး KNA တၢ်ဖံးတၢ်မၤလၢအဒိၣ်ဒိၣ်မုၢ်မုၢ်မးနီၤ စီးပွားရေးလုပ်ငန်းကြီးနီၤ တၢ်မၤလၢအဒိၣ် တၢ်ကူၣ်လဲမၤကလၤလၢအဒိၣ်န့ၣ် ဃုခါနီၤ အဝဲန့ၣ် ပၢဃာ်ပာ်မးနီၤ ဒီးလၢစ့လၢ အဝဲဒၣ် cyber တၢ်လံၣ်အီၣ်ကျိၣ်လံၣ်အီၣ်စ့ အဝဲဒၣ်အလီၢ်န့ၣ် အိၣ်ဝဲဒၣ်ခံတီၤ တဒၣ် အဝဲလၢကရၢၢ် တ့ဝဲဒၣ်ကရၢၢ်ကကနၤ ဝဲလၢ Apollo Park ဒီးအဝဲဒၣ် Yolo Bank Park နီၤ အဝဲဒၣ်တၢ်လီၢ်ခံတီၤန့ၣ် အဝဲဒၣ်မ့ၢ်လၢတၢ်လံၣ်အီၣ်ကျိၣ်လံၣ်အီၣ်စ့ တၢ်ဖံးတၢ်မၤတ့ထီၣ်ဘၣ် special နီၤ အဝဲဖံၡ့ကိၣ်ကိၤလီၢ်ကဝီၤပူၤန့ၣ်လီၤနီၤ. တကးဒံးဘၣ်လၢကီၢ်ကၠီၣ်တဲၣ်န့ၣ် ဘၣ်ဃးလၢ စစ်တပ် မးနီၤ စစ်တပ် လၢ Exim Bank နီၤ Bangkok Bank နီၤ ဒီး Casino Kasikorn နီၤ Kasikorn Bank နီၤ ဒီး Krungthai အဝဲဒၣ် စစ်တပ် လွံၢ်ခါအံၤမးနီၤ အခၢၣ်စးသ့ၣ်တဖၣ်န့ၣ် လၢပှၤဒၣ်ပှၤမၤတၢ် ရွှေကုက္ကို တၢ်တဲသကိးလိာ်သးဂၤန့ၣ် အဝဲသ့ၣ်နာ်က့န့ၣ် လဲၤအိၣ်သကိးပၣ်ဃုာ်တဘၣ်ဂီၢ်မးနီၤ. ကန့ၣ်အသိးန့ၣ် အဝဲဒၣ် bank လွံၢ်ဖျၢၣ်နာ်က့န့ၣ် ဘၣ်ဃးလၢတဲ JFN နီၤ Justice for Myanmar နာ်က့န့ၣ် ကဃုသ့ၣ်ညါဝဲအဂ့ၢ်အကျိၤန့ၣ် အဝဲ ထၢနုာ်ဃုာ်ဝဲဒီးတဲပၠးဝဲန့ၣ်လီၤနီၤ. အဝဲန့ၣ်တကဘျးတုၤလၢကီၢ်ကၠီၣ်တဲၣ်လၢတဲ စစ်တပ် သ့ၣ်တဖၣ်န့ၣ် လၢခံန့ၣ် စစ်တပ် သ့ၣ်တဖၣ်န့ၣ် ဒ်မ့ၢ်ဘၣ်လီၤဒီးဝဲဒၣ်တၢ်လ့ကျၢၢ်စ့တၢ်ဖံးတၢ်မၤဒီး လၢခံန့ၣ် ဘၣ်လၢန့ၣ် ကဟးဂီၤဝဲန့ၣ် ဘၣ်ဃုာ်ဒီး Krungthai န့ၣ်နီၤ. တၢ်ကီၢ်ကၠီၣ်တဲၣ်ပဒိၣ်အဝဲဒၣ်အန့ၣ်နီၤ မ့မ့ၢ်လၢ Kasikorn န့ၣ် တတဲဘၣ်နီၤ လၢ Exim Bank လၢဝဲဒၣ် Bangkok Bank တၢ်န့ၣ်ကဲ company မ့ၢ်လၢ Krungthai ဒီး ပဒိၣ်အ bank န့ၣ် ပှၤသူလၢ Krungthai ကွၢ်နီၤ ပှၤလၢအီၣ်လါမုၢ်လါလဲသ့ၣ်တဖၣ် ပှၤသူ Krungthai bank ခဲလၢာ်နီၤ စ့န့ၣ်ဟဲနုာ်လီၤဖဲန့ၣ်ခဲလၢာ်လီၤ. နမၤဒ်န့ၣ်ဒီး ကိးလၢပစ့ဝဲဒၣ်ဖဲန့ၣ်ဒီး ပှၤကသ့စ့ပၣ်ဃုာ်ဒီးပစ့ဟဲဝဲနၤ ဘၣ်အိၣ်တၢ်ပလီၢ်လီၤဝဲဒၣ် ဒီး ယါထဲအ company န့ၣ် ဘၣ်ဃးလၢ BGF ဒီး BGF တဖၣ် ပာ်ဖှိၣ်မၤသကိးဝဲဒၣ်န့ၣ်မးနီၤ. ဒီးလၢကီၢ်ပယီၤတကပၤ မၤသကိးတၢ်နီၤ လၢကီၢ်ပယီၤတကပၤန့ၣ် ဘၣ်ဃးလၢ ဦးပိုင် နီၤ လၢ ဦးပိုင် company နီၤ ဦးပိုင် Limited နီၤ Myanmar Yatai International Holding Group နီၤ အဝဲဒၣ်ပာ်ဖှိၣ်မၤသကိးဃုာ်ဝဲနီၤ ဒီး ရင်းနှီးမြှုပ်နှံ စ့မးနီၤ အဝဲဒၣ်လိထူလီၤစ့သ့ၣ်တဖၣ်န့ၣ် ဒီး ပာ်ဖှိၣ်မၤသကိးဝဲန့ၣ် လီၤဝဲ ဘၣ်လၢမၤဝဲဒီးလံာ်ဒီးလဲၢ်နီၤ စာချုပ်စာတမ်း လၢအဖိသဲစးနီၤ စးထီၣ်လၢ 2017 နီၤ လါဖ့ၤဘြူၤအါရံၤ 14 နံၣ်န့ၣ် အဝဲဒၣ် မၤပာ်ဖှိၣ်မၤသကိးတၢ်န့ၣ် အဝဲဒၣ်ထုးထီၣ်လံာ်လဲၢ်လၢအဖိသဲစးန့ၣ် အဝဲသ့ၣ်ပာ်ဖျါဝဲန့ၣ်လီၤနီၤ. ဒီးမ့မ့ၢ်လၢ company လၢ ကီၢ် Cambodia တကပၤန့ၣ် ပာ်ဖှိၣ်မၤသကိးဝဲလၢအမျးကယၤန့ၣ် 67.68 မျးကယၤနီၤ. ဒီးလၢ Malaysia တခီန့ၣ် 12.32 မျးကယၤနီၤ. လၢ BGF တကပၤန့ၣ် အဝဲဒၣ် 20 မျးကယၤလီၤနီၤ. BGF ဃီန့ၣ် အဝဲဒၣ် ရင်းနှီးမြှုပ်နှံ စ့မးနီၤ လိထူလီၤစ့ ဘျၢလီၤကျိၣ်စ့န့ၣ် အိၣ်ဝဲဒၣ် 20 မျးကယၤလီၤနီၤ. တၢ်ဘၣ်ဘျၢလီၤကျိၣ်စ့န့ၣ် အါတက့ၢ်ဒီးလၢ Cambodia မ့ၢ်နီၤ. ဒီးဘၣ်မနုၤလဲၣ် ဘၣ်ဃးလၢတၢ်လ့ကျၢၢ်စ့ ကြားဖြတ် တၢ်ဖံးတၢ်မၤသ့ၣ်တဖၣ်န့ၣ် အတခိၣ်န့ၣ် ဆီလီၤသးလၢဝဲဒၣ် ဆီလီၤသးလၢအဝဲဒၣ် Cambodia ကီၢ်န့ၣ်မးနီၤ လၢ Cambodia န့ၣ် ဘၣ်ဆၣ်န့ၣ်လၢခဲန့ၣ် Cambodia န့ၣ် န့ၢ်န့ၢ်ဝဲသ့ၣ်တဖၣ်န့ၣ် ဟဲက့ၤဆီက့ၤ ဟဲက့ၤအိၣ်က့ၤလၢ မြဝတီ လီၢ်ကဝီၤမးနီၤ. ကန့ၣ်အသိးန့ၣ် ပှၤလၢအလိထူလီၤကျိၣ်စ့တဖၣ်န့ၣ် အါကတၢၢ်န့ၣ်လၢ ကီၢ် Cambodia န့ၣ်လီၤနီၤ. Cambodia န့ၣ် အိၣ်ဝဲဒၣ် 67.68 နီၤ တစှၤဘၣ်နီၤ 67 ဘူးတုၤ 70 ညါ. ဒီးမ့ၢ်လၢ Malaysia န့ၣ် Malaysia န့ၣ် ကဲဝဲဒၣ်ခံဂၤလီၤနီၤ. ပှၤလၢပှၤဘျၢလီၤကျိၣ်စ့န့ၣ် ခံဂၤန့ၣ် မ့ၢ်ဝဲဒၣ် 12 မျး 12.32 မျးကယၤနီၤ စှၤလီၤနီၤ. ဒီးအဝဲဒၣ်လၢ BGF တကပၤန့ၣ် အဝဲဒၣ်ရင်းနှီးလီၤစ့နီၤ ဘျၢလီၤကျိၣ်စ့န့ၣ် အိၣ်ဝဲ 20 မျးကယၤကလီၤ တၢ်တအါက့ၤဘၣ်နီၤ. မ့ၢ်တဲန့ၣ် ပှၤလၢဘျၢလီၤကျိၣ်စ့န့ၣ် အါကတၢၢ်လၢအဝဲဒၣ် Cambodia န့ၣ်လီၤနီၤ. ကန့ၣ်အသိးန့ၣ် ဘၣ်ဃးလၢအတၢ်ရဲၣ်တၢ်ကျဲၤတၢ်ဖံးတၢ်မၤသ့ၣ်တဖၣ်ဒီးတၢ်သိၣ်တၢ်သီတဖၣ်မးနီၤ အိၣ် ပှၤဃုသ့ၣ်ညါဝဲလၢဘၣ်ဃးလၢ ရွှေကုက္ကို အတၢ်ဖံးတၢ်မၤနီၤ ပှၤလၢပှၤတ့ထီၣ်ဝဲဒၣ် တၢ်ဖံးတၢ်မၤဝဲဒၣ် တၢ်လီၢ်တၢ်ကျဲနီၤ ပှၤဃုသ့ၣ်ညါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဒီး BGF နာ်က့န့ၣ် အဝဲသ့ၣ်နာ်က့န့ၣ် ခီပညီတအီၣ်လၢၤလါလဲလၢဒုၣ်ဒါသုးမီၤစိရိၤလီၤဘၣ်ဒီး ထံၣ်လၢကျိၣ်စ့ဘၣ် ဘၣ်ဆၣ်သနာ်က့န့ၣ် ကဆီတလဲက့ၤအသးလၢ KNA န့ၣ် ဘၣ်ဆၣ်နီၤ ဖဲတၢ်တနံၤညါနံၣ်ထီၣ်မးနီၤ ဃ့အဝဲဒၣ်ပာ်ဖျါထီၣ်ဝဲလၢအဖိးသဲစးမုၢ်လံလီၤနီၤ. ဒီးတယံာ်ဘၣ်ဆၢကတီၢ်ဖဲပှၤလဲၤနုာ်လီၤခးသ့ဝဲဒၣ်မၠၣ်ဝတံၤန့ၣ်နီၤ ပဝဲဒၣ် KNU စုဒုၣ်စုတီၤဖီလာ်မ့ၢ်လၢ KNLA သုးပာ်ဖှိၣ်သ့ၣ်တဖၣ်နီၤ လဲၤထီၣ်သ့တၢ်အဆၢကတီၢ်န့ၣ် ဘၣ်ဃးဒီး အဝဲ BGF သ့ၣ်တဖၣ်န့ၣ်နီၤ က့ၤဆီတလဲက့ၤသးလၢဒုၣ်ဒါသုးမီၤစိရိၤနီၤ မၤစၢၤဝဲဒၣ်ဒုၣ်ဒါသုးမီၤစိရိၤ အိၣ်ဝဲဒၣ်န့ၣ်နီၤ သ့ၣ်ညါဘၣ်လၢသုးတၢ်မဲာ်ညါတၢ်ကစီၣ်ပာ်ဖျါအသိးန့ၣ်နီၤ ပသ့ၣ်ညါကွၢ်လံမးနီၤ ပာ်ဖျါဝဲဒၣ်န့ၣ်လီၤ. အဝဲအံၤဘၣ်ဃးလၢ သုးခိၣ်ဆ့ၣ်သူးအတၢ်ကစီၣ်တီတီလီၤ ဘၣ်ဃးလၢဝဲရွှေကုက္ကိုတၢ်ကစီၣ်မးနီၤ နာ်က့ခဲအံၤန့ၣ် ကွဲးဖျါဝဲရွှေကုက္ကိုတဖျါနီၤ မၠၣ်ဝတံၤမးတတဲဒံးဘၣ် ခီပညီအိၣ်ဒံးလၢ ခ့ခ့ဖးန့ၣ်တပၣ်ဒံးဘၣ်နီၤ ခဲအံၤအဓိကန့ၣ်တဲဝဲလၢမၠၣ်ဝတံၤနီၤ ခဲမၠၣ်ဝတံၤန့ၣ် ဃ့ထီၣ်ဘၣ်သု အပဒိၣ်ပပှၢ်နီၤ ခီပညီနီၤ ပှၤလၢမၤတၢ်ဖံးတၢ်မၤ မ့မ့ၢ်ဘၣ်ဃးပှၤမၤတၢ်လၢ ပှၤလၢကီၢ်ကၠီၣ်တဲၣ်ဖိန့ၣ် လဲၤပာ်ဖှိၣ်မၤသကိးဃုဝဲယဖဲရွှေကုက္ကိုန့ၣ်န့ၣ် အဝဲန့ၣ်ကတီထီၣ်လံထီၣ်ထီၣ်လၢအဝဲဒၣ်ကီၢ်ကၠီၣ်တဲၣ်ပဒိၣ်အိၣ်နီၤ မ့မ့ၢ်လၢ ပမၤလၢကီၢ်ပယီၤဘၣ် မ့ၢ်ဘၣ်တီထီၣ်လံလဲၣ်လၢမုၢ်အိၣ်လဲၣ်နီၤ တီလၢမ့ၢ်အီၤလဲၣ်အိၣ်ဒၣ် မ့ၢ်အီၤလဲၣ်နာ်က့ န့ၢ်ဘၣ်ဝဲကဲဒ်သိးတၢ်ပတဲနီၤ တၢ်ဖံးတၢ်မၤလၢ social ပြန့ၣ် တဲတသ့ဘၣ်နီၤ န့ၣ်ကတီထီၣ်ယလဲၣ် တၢ်ကစီၣ်န့ၣ်ကွဲးယန့ၣ်လီၤ စ့ၢ်မးယံၤ မ့ၢ်ကတီထီၣ်လၢအပဒိၣ်အိၣ်လီၤတဲန့ၣ်မး တမ့ၢ်တီထီၣ်လၢထံဂုၤကီၢ်ဂၤဘၣ်နီၤ ကတီလၢတဂၤလၢပဒိၣ်တဂၤပဒိၣ်နီၤ ခီပညီန့ၣ် မ့ၢ်တီလၢပဒိၣ်လၢန့ၣ် ပဒိၣ်န့ၣ် မ့ၢ်ကီၢ်ကၠီၣ်တဲၣ်န့ၣ် ပှၤမ့ၢ်တီလၢန့ၣ် အဝဲသ့ၣ်န့ၣ် ကဘၣ်ဟံးထီၣ်တၢ်မး အိၣ်ဒီး ပဒိၣ်မးနီၤ အိၣ်ဒီးအ ฝ่ายค้าน က့နီၤ အ ฝ่าย မ့ၢ်နီၤမးန့ၣ် အ ฝ่ายค้าน န့ၣ် တၢ်ကတဲမးနီၤ အတၢ်ကဆီၣ်သနံးအန့ၣ်အဃိန့ၣ် ကဘၣ်ဃုသ့ၣ်ညါဝဲ ခဲအံၤတၢ်ကစီၣ်ပာ်ဖျါန့ၣ် ဘျးဃုာ်ဒီးတုၤလၢပတဲအဝဲဒၣ်စ့တၢးနီၤ bank လွံၢ်ဖျၢၣ်နီၤ Exim Bank ဒီးအဝဲဒၣ် Bangkok Bank ဒီးအဝဲဒၣ် Kasikorn Bank ဒီးအဝဲဒၣ် ကိၣ်ထါနီၤ အဝဲဒၣ်ဘၣ်ဃးဒီးတၢ်ကီၢ်ကၠီၣ်တဲၣ်ဒီး bank ဒိၣ်ကတၢၢ်ဘၣ်လွံၢ်ဖျၢၣ်န့ၣ် ပာ်ဃုာ်မၤသကိးက့ၤလီၤဒ်တၢ်ပာ်ကျဲန့ၣ် နၢ်ပၢၢ်လၢၤဘၣ်နီၤ ဘျးဃုာ်ဒီဒူၣ်ဃုာ်ဒီတွဲကၠီနီၤ ကန့ၣ်ဒ်ပလဲၤပာ်က့ၤက့လၢ bank ပူၤဘူးလၢ က့လၢပာ်ဒီးတအိၣ်ဘၣ်နီၤ က့တခီဘျီလၢ ပမၤတၢ်ဖံးတၢ်ဒီး ပှၤက့ဒီး ပှၤအိၣ်ဃီၤဝဲနီၤ ပသူလၢ bank မးနီၤ လၢသူ bank မး တၢ်ခဲလၢာ်ခဲဘျီနီၤ ပတမ့ၢ်မၤတၢ်လၢ ပတလဲၤဒ်လၢ bank ပူၤလၢၤဘၣ်နီၤ စ့န့ၣ်မ့ၢ်ဟဲန့ၣ်လၢ bank ပူၤဒီး နမ့ၢ်ဘၣ်ဟ့ၣ်လၢပှၤတဂၤတဂၤန့ၣ် နကအိၣ်ဃီနၤကွ့ၢ်ကွ့ၢ်ကန့ၣ်မးနီၤ တလိၣ်လဲၤလၢၤဘၣ် ပှၤသူဝဲကန့ၣ်မး နမ့ၢ်လဲၤလၢ bank ပူၤဒီး လဲၤနုာ်လီၤတဘျီန့ၣ် မ့မ့ၢ်တၢ်လီၢ်လၢအဂၤဒီး bank ဖးဒိၣ်ဒီးကိးညါ မ့ၢ် မုၢ်ယုၢ်ပူၤန့ၣ် တလိၣ်တဲဘၣ် နလဲၤလၢဂီၤခီနၣ်ရံၣ်ဆံန့ၣ် လၢမုၢ်ဃ့ၢ်လီၤ4 နၣ်ရံၣ် လၢ3 နၣ်ရံၣ် လၢန့ၣ်မးနတၢ်ကဝံၤလီၤ နဘၣ်အိၣ်ခိး queue န့ၣ် လၢကယၤန့ၣ် တမ့ၢ်တၢ်ညီနုၢ်ကဲဘၣ် အန့ၣ်မးန့ၣ် ပှၤသူဝဲလၢပှၤမၤဝဲလၢနတဲလၢ လၢ phone န့ၣ် ဒီဒူၣ်ဒီထၢလံန့ၣ် ပှၤကညီန့ၣ်ဒီဒူၣ်ဒံးနီၤ အဝဲတၢ်ကစီၣ်ပာ်ဖျါတၢ်ကစီၣ်န့ၣ် လီၤစ့ၢ်ဝဲသးယံၤဒီး တဲပၠးမိၢ်ပၢ်သရၣ်သမါန့ၣ်လီၤနီၤ KIC နာ်က့လၢခံနာ်က့ဘၣ်ဒီး ကဘၣ်သးပၠးလၢပှၤကညီကျိာ်အိၣ်ဒံးနီၤ မ့ၢ်ဘၣ်သးပှၤကညီကျိာ်န့ၣ် မ့ၢ်သ့ဒီး ယကတဲပၠးတဘျီန့ၣ် တၢ်ကစီၣ်လီၤစ့ၢ်ဝဲသးနီၤ ဘၣ်ဃးတၢ်ကစီၣ်လၢတၢ်ခါန့ၣ် ခါန့ၣ် ကီၢ်ပယီၤပူၤ အဝဲဒၣ်ကီၢ်ဆၢဒီးကီၢ်ကၠီၣ်တဲၣ်ကီၢ်ဆၢန့ၣ် တၢ်ကစီၣ်သ့ၣ်တဖၣ်န့ၣ် အမံၤဒိၣ်မးနီၤ ကီၢ်ကၠီၣ်တဲၣ်နာ်က့န့ၣ် အခိၣ်သၣ်ခံဆါဘၣ်ဃးတၢ်မၤတခါန့ၣ် ခါန့ၣ် အပဒိၣ်ဒံးတဘၣ်ဘၣ်နီၤ ပှၤကိးထီၣ်န့ၣ် ဘၣ်ဃုာ်ဒီးဝဲဒၣ်ပှၤကီၢ်ကၠီၣ်တဲၣ်ဖိန့ၣ် ပာ်ဃုာ်လံယၤန့ၣ် ကပာ်ဃုာ်လၢအတခိၣ်လံန့ၣ် ပှၤတဲမးနီၤ အဃိန့ၣ် ကမၤဝဲတဲတဲဖျုမၤသံဘၣ်ကီၢ်ကၠီၣ်တဲၣ်နာ်က့ တၢ်ကဘၣ်ဒိဒီးပှၤ စံးဘှီယဲမးနီၤ မုၢ်ကလိာ်ပှၤကွၢ်ကၠီန့ၣ်အဃိန့ၣ် ကနၣ်ဝံၤအဝဲဒၣ်ပှၤကထီၣ်သ့မၠၣ်ဝတံၤလၢန့ၣ်န့ၣ်မး ကီၢ်ကၠီၣ်တဲၣ်န့ၣ် တဘၣ်သးယံာ်ဘၣ်နီၤ နာ်က့ပှၤဘၣ်သးန့ၣ် မ့ၢ်ဝဲဒၣ်လၢပဝဲဒၣ် ကမျၢၢ်ထံဖိကီၢ်ဖိနီၤ ကမျၢၢ်ထံဖိကီၢ်ဖိဒီးအဝဲဒၣ် လၢ အတိုက်ခံပါတီမးနီၤ လၢ ฝ่ายค้าน တပၤန့ၣ် ဦးစားပေးဒီးတၢ်ကစီၣ်န့ၣ် ဟးထီၣ် ဒ်သိးမၠၣ်ဝတံၤကလီၤန့ၣ် ဦးစားပေး ပှၤတဲတၢ်ဖဲန့ၣ် နကွၢ်ယိၤတၢ်ကစီၣ်န့ၣ် နကွၢ်တကဲကွၢ်တကီလၢၤဘၣ်နီၤ လၢခံကတၢၢ်န့ၣ် ပှၤဘၣ်ဂုၤဘၣ်ခံမးနီၤ ပှၤဂုၤဘၣ်ခံအီၤန့ၣ် ပတၢ်ဖံးတၢ်မၤန့ၣ် အဂ့ၢ်ကလိာ်အိၣ်ဝဲ ဘၣ်ပာ်သ့ၣ်ညါန့ၣ်မးနီၤ ဒီးယကစးတဲဘၣ်လၢဒုၣ်ဒါသုးမီၤစိရိၤန့ၣ် တၢ်သံစရီနီၤ တၢ်ဒုးစီၣ်ကီးလၢအဂၤထံၣ် ယထံၣ်ဘၣ်တအိၣ်ဘၣ်နီၤ အအိၣ်ဒံးအိၣ်နီၤ အိၣ်လၢဝဲဒၣ် ရခၢၣ်ကီၢ်စဲၣ်တပၤ ကချ့ၣ်ကီၢ်စဲၣ်နီၤ တဆီန့ၣ်အိၣ်နီၤ တၢ်ဒုးန့ၣ်အိၣ်လၢတၢ်လီၢ်သၢတီၤန့ၣ် မ့ၢ်ဝဲဒၣ် ရခၢၣ်ဃီဒီး သံတွဲန့ၣ် နုာ်လီၤဒုးလံမးနီၤ တၢ်န့ၣ်တန့ၢ်တန့ၢ်ဘၣ် သံတွဲမ့ၢ်ဝံၤလီၤ တၢ်ဖီလာ်ဝ့ၢ်အဖျၢၣ်အါလၢၤဘၣ်နီၤ လီၤဝဲလၢထံထၣ်တပၤန့ၣ် ကအိၣ်ဂ့ၤစ့ၣ်တုၤနီၤ စ့ၣ်တုၤဘျီကအိၣ်ဒီးဝဲဒၣ်လဲာ် တဖျၢၣ်ခံဖျၢၣ်လီၤ လၢကၠီလီၤနီၤ မဟါတနံၤန့ၣ် သံတွဲန့ၣ်လီၤ သံတွဲန့ၣ် ထီၣ်သ့ဝဲန့ၢ်လံနီၤ တၢ်ကစီၣ်ဟးထီၣ်လံယထံၣ်ဘၣ် လၢရခၢၣ်ကီၢ်စဲၣ်ဖဲသံတွဲန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံဂၤ30နီၤ အန့ၣ်အသံအကၠိၣ်န့ၣ် ပာ်လီၤဝဲတဂၤတဂၤဒိလီၤကဖိလီၤဖးဘူၣ်ယါနီၤ ခေတ်သစ်မီဒီယာန့ၣ် အတၢ်ကွၢ်ဖိလီၤဝဲအိၣ်နီၤ ဖဲသံတွဲန့ၣ်မး သံတွဲဝဲဒၣ်အဝ့ၢ်န့ၣ် ပှၤထီၣ်သ့ဝဲဒၣ်သုးမီၤစိရိၤအပယီၤကိသုးကလၢၤသ့ၣ်တဖၣ်န့ၣ် န့ၢ်ကၠီလံနီၤ, ဝ့ၢ်နာ်က့န့ၣ်န့ၢ်လံနီၤ, အဝဲဒၣ်န့ၣ် ပှၤတၢ်သံနၤဂၤ 30 ဒီးကျိဒီးဝဲန့ၣ် န့ၢ်ဒီဒူၣ်ဒီထၢနီၤ, ဒီးဒုးသုးမီၤစိရိၤလၢအဃ့ထီၣ်ကွံာ်တဖုနာ်က့န့ၣ် ပှၤလူၤခးဘၣ်ဖၢမုၢ်လီၤနီၤ, အဝဲန့ၣ် တၢ်ကစီၣ်လၢရခၢၣ်သုးမုၢ် ရခၢၣ်ကီၢ်တပၤနီၤ ဒီးလၢဆီကီၢ်စဲၣ်လၢတွန်းဇံဝ့ၢ်နီၤ, တွန်းဇံဝ့ၢ်န့ၣ်ဒီး ပှၤထီၣ်သ့န့ၢ်လံက့မးနီၤ, လၢပူၤန့ၣ်တန့ၢ်လီၤတံၢ်ခဲလၢာ်, တၢ်န့ၣ်ပှၤထီၣ်သ့န့ၢ်လၢသုးမီၤစိရိၤန့ၣ်သံ 11 ဂၤနီၤ, မကွ့ကီၢ်ဒိၣ်လၢပီၣ်ကီၢ်ဆၣ်ပူၤန့ၣ်န့ၣ် သံအလွံၢ်ဂၤနီၤ, လၢပီၣ်ဒီးလၢပီၣ်ကိးဒီးတၢ်လီၢ်ဒီးနီၤ မကွ့ကီၢ်ဒိၣ်လၢယ့ၣ်စကြိုကီၢ်ဆၣ်ပူၤန့ၣ် သံဝဲဒၣ်ခံဂၤ, မကွ့ကီၢ်ဒိၣ်လၢပခိၣ်ကူကီၢ်ဆၣ်ပူၤန့ၣ် သံတဂၤနီၤ, စကဲကီၢ်ဒိၣ်လၢဆီမူကီၢ်ဆၣ်ပူၤန့ၣ် သံဝဲသၢဂၤ, တနီသရံၣ်ကီၢ်ဒိၣ်လၢတနီသရံၣ်ကီၢ်ဆၣ်ပူၤသံဝဲခံဂၤနီၤ, လၢကဆ့ၣ်ကီၢ်ဃီဒီးတၢ်ကစီၣ် ဟါတနံၤတအိၣ်ဘၣ်နီၤ, အိၣ်လၢတၢ်ဟါတနံၤသ့ၣ်, ပှၤသ့ဝဲဒၣ်သုးမီၤစိရိၤသုး အတၢ်ကစီၣ်န့ၣ် ကဆ့ၣ်ကီၢ်တၢ်ကစီၣ်အိၣ်တစဲး ယကတဲဘၣ်ဘၣ်နီၤ, ပှၤထီၣ်သ့ဝဲဒၣ် တၢ်လီၢ်တတီၤလံနီၤ, ဝ့ၢ်တဖျၢၣ်န့ၣ် ထီၣ်သ့လံနီၤ, ဒုၣ်ဒါသုးမီၤစိရိၤခါန့ၣ် ဟဲခးတၢ်လၢ လိုင်ဇာ ဝ့ၢ်နီၤ, ဟဲခးတၢ်ဒီးကဘီယူၤက့ၤ ဟဲခးတၢ်ဒီးဝဲဒၣ် ကျိလၢအပျီၢ်အါသ့ၣ်တဖၣ်နီၤ, ခးဝဲဒၣ် လီၤခးလီၤဝဲလၢဝဲဒၣ် လိုင်ဇာ ဝ့ၢ်ပူၤနီၤ, လၢပူၤတ့ၢ် လိုင်ဇာ ဝ့ၢ်န့ၣ် တခးနၢ်က့ၤဝဲဘၣ်နီၤ, အဘၣ်န့ၣ်သ့ၣ်မး, လၢတၢ် လိုင်ဇာ ဝ့ၢ်န့ၣ် အဝဲဒၣ် ကဆ့ၣ်သုးမုၢ်သ့ၣ်အတၢ်လီၢ်တၢ်ကျဲမးနီၤ, လၢခီၣ်သးဖဲန့ၣ် တခးဝဲခဲဘျီဒီးခးဝဲလံနီၤ, တဲဒၣ်တၢ်ကစီၣ်ပာ်လီၤယထံၣ်ဘၣ်မူခိၣ်, အန့ၣ်မ့ၢ်ကဘၣ်လၢ အဝဲဒၣ်ကဆ့ၣ်ကီၢ်စဲၣ်နီၤ, KIA ပှၤမၤန့ၢ်တၢ်သံန့ၣ် ပာ်ဖျါဝဲဒၣ် 53 ဂၤနီၤ, ပဝဲတၢ်ပၢဆှၢကရူၢ်ဒီးပှၤတအိၣ်နီတဂၤဘၣ် မ့ၢ်တၢ်ကစီၣ်လၢမုာ်လီၤနီၤ, ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤန့ၣ် စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.